Hello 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 ဒီပုၢ်ဝဲၢ်သမူသကိးကိးဒံကိးဂၤဒဲးနီၤ, ဒီပုၢ်ဝဲၢ်သမူသကိး, တၢ်လီၢ်ဘဲကျိးန့ၣ် နသုလဲၤတုၤဘၣ်ဘျီဘျီလံဧါ. နသုနၢ်ဟူဘၣ်တၢ်လီၢ်အမံၤလၢဘဲကျိးဘျီဘျီလံဧါ. မ့မ့ၢ်ယၤန့ၣ် တၢ်လီၢ်ဘဲကျိးတက့ၢ် ယနၢ်ဟူဘၣ်ဖးယံာ်လံနီၤ, ယနၢ်ဟူဘၣ် ဘၣ်ဆၣ်သနာ်က့ ယတလဲၤဝါလီၤဘၣ်လၢဘဲကျိးပူၤနီတဘျီဘျီဘၣ်နီၤ. ဘၣ်မနုၤဃိလဲၣ် ယနၢ်ဟူပှၤတဲဝဲဘဲကျိးန့ၣ် နလဲၤဝါလီၤ နလံာ်တလဲၣ်မ့ၢ်တအိၣ်ဘၣ် နဝါလီၤလၢအပူၤ ပှၤတအဲၣ်ဝဲဘၣ်, ပှၤအိၣ်လၢတၢ်ချၢန့ၣ် ပှၤတဒိးဝါလီၤနၤဘၣ်နီၤ. လၢအပူၤကွံာ်န့ၣ် ယအိၣ်လၢကီၢ်ဆၢခါန့ၣ် ယလဲၤပူၤကွံာ်ဘဲကျိးမးနီၤ, ယလဲၤထလၢ က့ၤထလၢမးနီၤ. ဘၣ်ဆၣ်သနာ်က့လၢဘဲကျိးအပူၤ နီၢ်ကီၢ်ကီၢ်န့ၣ် ယတလဲၤဝါလီၤဘၣ်နီတဘျီဘၣ်နီၤ, ဘဲကျိးအပူၤန့ၣ် မၤသးဒ်လဲၣ် ယတထံၣ်ဘၣ်နီတဘျီဘၣ်နီၤ. ဘၣ်ဆၣ်သနာ်က့တနံၤအံၤ ယထံၣ်ပကၠီဝဲဒၣ်တဂၤနီၤ, ကၠီဝဲတဂၤအလဲၤ review ဂ့ၤန့ၢ်ပှၤဘဲကျိးမးနီၤ, အလဲၤတုၤဘၣ်လၢဘဲကျိး အလဲၤဝါလီၤဘၣ်လၢအပူၤမးနီၤ, အလဲၤဒုးနဲၣ်ဂ့ၤပှၤဘဲကျိးအဃိသတးဒီး ပှၤတၢ်လီၢ်ဂ့ၤတဘၣ်လီၤအဃိသတးဒီး လီၤဆီဒၣ်တၢ်ဒီပုၢ်ဝဲၢ်သမူသကိးလၢတလဲၤဘၣ်ဘဲကျိး တလဲၤထံၣ်ဘၣ်ဘဲကျိးနီတဘျီဘျီန့ၣ် နလဲၤကွၢ်ကွၢ်အ video တခါန့ၣ် အဝဲ review ဂ့ၤန့ၢ်ပှၤဘဲကျိးလီၤတံၢ်လီၤဆဲးနီၤ, ဒုးနဲၣ်ပှၤဒီကျိးနီၤ. အဃိသတးဒီး မ်ပှၤကညီလၢတလဲၤနီတဘျီသ့ၣ်တဖၣ်န့ၣ် နကွၢ်သကိးဘၣ် video တခါအံၤနီၤ, ဘဲကျိးနီၤ. ကဲသမူသကိးနီၤ, ပှၤကိးဝဲဘဲကျိး, ဘဲကျိးန့ၣ် အိၣ်နၢ်ဟူဘၣ်လၢအမံၤလီၤ, လဲၤတတုၤနီတဘျီဘၣ်. ခဲခဲဒုး ဟဲတုၤလံ, အဝဲပှၤကိးလၢဘဲကျိးနီၤ. တၢ်ကိးလၢပှၤဖိဒံဖိသၣ်ဒိၣ်ထီၣ်လၢဘဲကျိးသ့ၣ်တဖၣ်န့ၣ် တဲဝဲဒၣ်တၢ်မုာ်ဘၣ်အီၤနီၤ. အဝဲန့ၣ် ပှၤကိးဝဲဒၣ်လၢဘဲကျိးနီၤ, ဟဲဘၣ်ခဲခဲတဘျီလီၤ, မုာ်ယဲၢ်ခဲ, အဝဲ ဘဲကျိး ဘဲကျိး, ဝဲလဲၣ်, ဝဲ, ဂ့ၤဘၣ်နီၤ, ထံဆးလီၤ, ကွၢ်လၢတၢ်နဲၣ်န့ၣ်န့ၣ်, တၢ်ကွၢ်လၢ လၢတရံးထံးဝးဝးန့ၣ်, တၢ်မ့ၢ်ဒီးတၢ်ခၢၣ်သးလီၤဟိဖဲကဲ, လၢဝဲခီပၤလၢန့ၣ်, အက့ၤတရံးယါမး, ဘဲကျိးဝဲန့ၣ် ပှၤကိးဝဲဒၣ်ဘဲကျိး, ပှၤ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 ဝါဂ့ၤမး, ဝါကဖီၣ်နီၤဝဲ, နဲမူ, ဘဲကျိး ဘဲကျိးဝဲ, ကၠီထီၣ်ဖးဒိၣ်ဃံ ဃုကၠီမ့ၢ်ခါ, ဘဲကျိး OK မးနီၤ, ဒီပုၢ်ဝဲၢ်သမူသကိးကိးဒံကိးဂၤဒဲးနီၤ, အခဲဒုးနသုထံၣ်ဘၣ်ဘဲကျိးလံနီၤ, လီၤဆီဒၣ်တၢ်ပှၤကညီလၢတလဲၤတုၤဘၣ်ဘဲကျိး တလဲၤထံၣ်ဘၣ်ဘဲကျိးနီတဘျီဘျီဘၣ်သ့ၣ်တဖၣ်န့ၣ်ဒုး, အခဲန့ၣ် နသုထံၣ်ဘၣ်လံနီၤ, တၢ်လၢဘဲကျိးန့ၣ် အမၤသးကဲကဲလီၤမးနီၤ, ဘဲလဲလဲနီၤ, ဘဲကျိးဝဲန့ၣ်ဒီးဝါပာ်အိၣ်ထဲဘဲနီၤ, ယၤသ့ၣ်ယထံၣ်ဘၣ် ဘဲကျိးတဘျီတၢ်တဘျီညါစ့ၢ်ကီးလီၤ, ဒီပုၢ်ဝဲၢ်သမူသကိး နၢ်ဟူဘၣ်ထဲအမံၤ, ဘဲကျိး ဘဲကျိး ဘဲကျိး, ဘၣ်ဆၣ်သနာ်က့ ဘဲကျိးပူၤန့ၣ် မၤသးဒ်လဲၣ် တထံၣ်ဘၣ်နီတဘျီဘၣ်နီၤ, ကဲဝဲတဘျီ လၢယဂီၢ်စ့ၢ်ကီးလီၤမးနီၤ. ဒီပုၢ်ဝဲၢ်သမူသကိး နသုမး နသုထံၣ်ဘဲကျိးဘျီဘျီလံဧါ, နသုမ့ၢ်တထံၣ်ဘၣ်ဘၣ်ဒီး ဖဲယဒုးနဲၣ်ဂ့ၤသုခါနီၤ, န့ၣ် ဘဲကျိးန့ၣ် အမၤသးကဲကဲန့ၣ်န့ၣ်လီၤမးနီၤ. ဒီးအဆိကတၢၢ်ဒီး ပဘၣ်တဲမးလၢတၢ်ဘျုးဖးဒိၣ်လၢပကၠီ လၢအလီၤတၢ်ပ video တဂၤမးနီၤ, လၢလဲၤ review ဂ့ၤပှၤ ဘဲကျိးအဂ့ၢ်အကျိၤမးနီၤ, ခဲအံၤန့ၣ် ဒုးခီဖျိလၢအ video ခါဒီး ပထံၣ်ဘၣ်ဒၣ်ဘဲကျိးလံနီၤ. OK ဒီပုၢ်ဝဲၢ်သမူသကိး တဲပၠးနသုကဲကဲန့ၣ်န့ၣ်လီၤ, ဘၣ်ဃးလၢဘဲကျိးအဂ့ၢ် ဘဲကျိးန့ၣ် မၤသးကဲကဲန့ၣ်န့ၣ်လီၤ.